တၢ်ကစီၣ်လၢတနံၤညါအံၤ ယအဲၣ်ဒိးပာ်ဖျါထီၣ်န့ၣ် အိၣ်ဝဲဒၣ်တခါ, ဘၣ်ဃးဒီး ဒ်သိးဒီးသုးမီၤစိရိၤကလီၤပှီၢ်ကွံာ်အဂီၢ် ကညီဖိကဒဲကဒဲတကြၢးလၢ ပကဘၣ်ဒုး ဒီးထီဒါလိာ်ပသးဘၣ် န့ၣ်မ့ၢ်ဝဲဒၣ် ပသုးခိၣ်ဒးဘီ အဝဲတဲလီၤဝဲဒၣ်န့ၣ်လီၤ. အ့ရှၢၣ်ကျဲမုၢ်ဒိၣ်အံၤ မ့ၢ်ဝဲဒၣ်တၢ်အကါဒိၣ်တခါလၢပယီၤသုးကီၣ်ကးတဖၣ်အဂီၢ် လၢတၢ်ပနံာ်တၢ်ကၤ တၢ်လၢထံဆၢကီၢ်ဆၢ ကျိၣ်စ့အတၢ်ဟဲနုာ်ခဲလၢာ်အံၤ သူဝဲလၢတၢ်ပှ့ၤတၢ်စုကဝဲၤ ကျိချံမျိာ်သၣ်ဒီး ကက့ၤသုးထီၣ်မၤဂ့ၤထီၣ်ဝဲအသုးတဖၣ်န့ၣ်လီၤ. ဖဲတၢ်မၤဝဲတၢ်မုာ်တၢ်ခုၣ် တၢ်ပတုာ်တၢ်ခးအဆၢကတီၢ် တၢ်ပနံာ်တၢ်ကၤလၢထံဆၢကီၢ်ဆၢကျိၣ်စ့တၢ်ဟဲနုာ်တဖၣ်အံၤ ကမျၢၢ်လၢအိၣ်ဖဲတၢ်လီၢ်ဖဲန့ၣ်တဖၣ် မ့ၢ်ဘၣ်ဘျုးဘၣ်ဖှိၣ်ဝဲန့ၣ် တၢ်လီၢ်ဖဲန့ၣ်တဖၣ် တၢ်လဲၤထီၣ်လဲၤထီကအိၣ်ဝဲအါမးန့ၣ်လီၤ. ဘၣ်ဆၣ် ခီဖျိလၢ ပနံာ်တၢ်ကၤ လၢထံဆၢကီၢ်ဆၢကျိၣ်စ့တၢ်ဟဲနုာ်သ့ၣ်တဖၣ်ခဲလၢာ် လဲၤတုၤဝဲဒၣ်ဆူ ပယီၤသုးကီၣ်ကးအအိၣ်အဃိ ခဲအံၤတၢ်လီၢ်ဖဲန့ၣ်တဖၣ် သဝီတဖျၢၣ်ဘၣ်တဖျၢၣ်အပူၤ တၢ်သိၣ်လိကၠိ တၢ်ဆါဟံၣ်အဒၢးတဖျၢၣ်ဒၣ်လဲာ်တအိၣ်ဝဲဘၣ်န့ၣ်လီၤ. အဃိ အ့ရှၢၣ်ကျဲမုၢ်ဒိၣ်အံၤ မ့ၢ်က့ၤအိၣ်ထီၣ်အသးန့ၣ် ပယီၤသုးကီၣ်ကးတဖၣ် ကမၤဝဲပနံာ်တၢ်ကၤလၢထံဆၢကီၢ်ဆၢ ဒီးအတၢ်ဘၣ်ဘျုးတဖၣ်န့ၣ် ကမၤဝဲလၢ တၢ်ထီၣ်ဒုးတၢ်လၢ တၢ်ပၢၢ်ဆၢသုးတဖၣ်အအိၣ်တၢ်လီၢ်မ့ၢ်ဂ့ၤ, ကလုာ်ဒူၣ်ဖီၣ်စုကဝဲၤကရူၢ်ကရၢတဖၣ် အိၣ်အလီၢ်တကးဒံးဘၣ် ပယီၤသုးကီၣ်ကးတဖၣ်အံၤ မ့ၢ်က့ၤမၤန့ၢ်က့ၤဝဲရၤမတံဝ့ၢ်အံၤဒီး ကမၤသကိးတၢ်ဒီး ထံကီၢ်လၢအိၣ်ဘူးအိၣ်တံၢ်တဖၣ်လၢတၢ်သဘျ့အပူၤ, ဒီးမ့ၢ်သူဝဲကျဲမုၢ်ဒိၣ်အံၤ မ့ၢ်န့ၣ်ဒီး ကကဲထီၣ်တၢ်မၤစၢၤလၢအဝဲသ့ၣ်အသုးမုၢ်ဒိၣ်အဂီၢ်ခီဖျိလၢကျိၣ်စ့တကပၤန့ၣ်လီၤ. လၢတၢ်န့ၣ်အဃိ ပယီၤသုးကီၣ်ကးတဖၣ် ဂုာ်ကျဲးစၢးဝဲဆူၣ်ဆူၣ်ဒ်သိးကမၤန့ၢ်ဘၣ်က့ၤဝဲ အ့ရှၢၣ်ကျဲမုၢ်ဒိၣ်အဂီၢ် ထီၣ်ဒုးဝဲတၢ်အိၣ်လၢအဘျီ200ဘျဲၣ်ဘၣ်ဆၣ် ခီဖျိလၢ KNLA ဒီး တၢ်ပၢၢ်ဆၢသုးတဖၣ် အတၢ်ခီၣ်ဆၢဒုးအီၤလၢာ်ဂံၢ်လၢာ်ဘါအဃိ တုၤလၢခဲကနံၣ်အံၤ တမၤန့ၢ်ဒံးဝဲဘၣ်န့ၣ်လီၤ. ဒီးကတီၢ်ခဲအံၤ ခီဖျိလၢပယီၤသုးကီၣ်ကး အပျဲၢ်လၢဟဲလီၤပာ်လီၤစုကဝဲၤတဖၣ် အတၢ်က့ၤဒုးအီၤဒီး KNLA ဒီးတၢ်ပၢၢ်ဆၢသုးတဖၣ် အတၢ်ထီၣ်ဒုးက့ၤအီၤအဃိ တယံာ်ဘၣ်ဒီး အောင်ဇေယျအသုးကျိၤအံၤ ကဟးဂီၤကွံာ်ဝဲအဂ့ၢ်န့ၣ် Cobra အသုးကျိၤခိၣ် သုးခိၣ်ဒိၣ်ဖိ စီၤဒးဘီစံးဝဲဒၣ်န့ၣ်လီၤ. ဘၣ်ဃးဒီးတၢ်ကတိၤဒုးဒွဲၣ်ပာ်ဒံးပာ်ကမၣ်ဝဲ KNU ဒုးယၤတၢ်ရဲၣ်တၢ်ကျဲၤတဖၣ်န့ၣ် မ့ၢ်ဒၣ်ပယီၤသုးကီၣ်ကးအပှၤ မၤတၢထီၣ်တၢလီၤတၢ်တဖၣ်ကွဲးတီၣ်ထီၣ်ဖျါဝဲဒၣ်လၢ social media အပူၤဒီး မ့ၢ်ဝဲတၢ်ဒုးဝဲတၢ်လၢ သူၣ်လၢသးတကပၤန့ၣ်လီၤ. ပမ့ၢ်ကွၢ်က့ၤဝဲတၢ်ပၢၢ်ဆၢကျဲဒီတဘီအံၤ KNU ထီဘိမၤစၢၤဆီၣ်ထွဲဝဲအဃိ ဒ်သိးဒီး KNU ကလီၤပှီၢ်ကွံာ်ဝဲအဂီၢ် ပယီၤသုးကီၣ်ကးတဖၣ် မၤဝဲဒ်သိးထံဖိကီၢ်ဖိတဖၣ် ကထံၣ်ကမၣ်ဝဲ KNU အဂီၢ်န့ၣ်လီၤ. ပှၤလၢအတၢ်တဲတဖၣ်အံၤ မ့ၢ်ဝဲဒၣ်ပယီၤသုးကီၣ်ကး အပှၤလၢအငါဃာ်ဝဲတဖၣ်ဒီး တမ့ၢ်ထံဖိကီၢ်ဖိတံၢ်နီၢ်တဖၣ်ဘၣ်န့ၣ်လီၤ. ပှၤတနီၤနီၤစံးဝဲဒၣ်လၢ KNU အံၤ မၤဒၣ်အတၢ်ဘၣ်ဆၣ် စးထီၣ်ဖဲပယီၤသုးမီၤစိရိၤတဖၣ် ဟံးန့ၢ်ဆူၣ်တၢ်စိတၢ်ကမီၤအခါ ပှၤလၢအထီဒါထုးထီၣ်လံာ်ဆိကတၢၢ်မ့ၢ်ဝဲ KNU န့ၣ်လီၤ. တမ့ၢ်ထဲထီဒါထုးထီၣ်လံာ်တခါဧိၤဘၣ်, မ့မ့ၢ်ပှၤသးစၢ်လၢအဲၣ်ဒိးဒုးဟးဂီၤကွံာ်ပယီၤသုးမီၤစိရိၤသနူတဖၣ် ဘၣ်တူၢ်လိာ်ဝဲဒီးဟ့ၣ်ဝဲသုတၢ်သိၣ်လိတဖၣ်န့ၣ်လီၤ. ဒ်သိးတၢ်ကရၢကရိအဂၤတဖၣ် မၤန့ၢ်ဝဲပယီၤသုးကီၣ်ကး တၢ်စုကဝဲၤအဒိၣ်တဖၣ် ထီၣ်ဒုးမၤန့ၢ်ဝဲဝ့ၢ်တဖၣ်အသိး KNU တၢ်ပၢဖီလာ် သုးဖိတဖၣ်စ့ၢ်ကီးမၤန့ၢ်ဝဲဒၣ်န့ၣ်လီၤ. ဘၣ်ဆၣ် KNU အတၢ်လဲၤကျဲတဖၣ်အံၤ မၤဝဲလၢဘံၣ်ဘံၣ်ဘၢဘၢအဃိ ကဲထီၣ်ဝဲပယီၤသုးကီၣ်ကး အပှၤလၢကတိၤဒုးဒွဲၣ်တဲအၢတဲသီတၢ်တဖၣ် အတၢ်တဲတဖၣ်န့ၣ်လီၤ. ပှၤကညီပှၤဖီၣ်စုကဝဲၤကရူၢ်ကရၢတဖၣ် အတၢ်လီၤမုၢ်လီၤဖးအံၤ ပမ့ၢ်ကွၢ်က့ၤန့ၣ် မ့ၢ်ဒၣ်ပယီၤသုးကီၣ်ကးတဖၣ် အတၢ်မၤန့ၣ်လီၤ. လၢညါကညီဒီကလုာ်တဖၣ် တၢ်မၤလီၤမုၢ်လီၤဖးအီၤ ညီဝဲဒိၣ်မးန့ၣ်လီၤ. ဘၣ်ဆၣ်တုၤလၢပစိၤခဲအံၤ ခီဖျိလၢပမၤန့ၢ်ဘၣ်ဝဲတၢ်မၤလိတဖၣ်အဃိ ပတအိၣ်မူဒ်သိးပယီၤသုးကီၣ်ကးတဖၣ် အတၢ်ဘၣ်သးဘၣ်န့ၣ်လီၤ. ပယီၤသုးကီၣ်ကးတဖၣ် မၤဝဲကျဲအကလုာ်ကလုာ်ဒ်သိး ကညီဖီၣ်စုကဝဲၤကရူၢ်ကရၢတဖၣ်အဘၢၣ်စၢၤ တၢ်ထံၣ်ကမၣ်လိာ်သးတဖၣ် ကအိၣ်ဝဲဒၣ်အဂီၢ်န့ၣ်လီၤ. ပတၢ်ပညိၣ်ကွၢ်စိမ့ၢ်ဝဲဒၣ် ပယီၤသုးမီၤစိရိၤအသနူ ကလီၤမၢ်ကွံာ်ဝဲအဂီၢ်န့ၣ်လီၤ. တမ့ၢ်ဝဲ ကညီပှၤဖီၣ်စုကဝဲၤတဖၣ်ကဒဲကဒဲ ကဘၣ်က့ၤဒုးလိာ်အသးဘၣ်အသိး, ဒ်သိးကက့ၤဒုးလိာ်အသးအဂီၢ် တလိၣ်ပဟ့ၣ်ဂံၢ်ဘါဘၣ်န့ၣ်လီၤ. ကညီပှၤဖီၣ်စုကဝဲၤတဖၣ်အဘၢၣ်စၢၤ တၢ်ထံၣ်တဒ်သိးလိာ်အသး အိၣ်ဝဲဘၣ်ဆၣ် ပဝဲသ့ၣ်ကဒဲကဒဲပအိၣ်ဒီးတၢ်နၢ်ပၢၢ်န့ၣ်လီၤ. ဘၣ်ဆၣ် ကညီပှၤဖီၣ်စုကဝဲၤတဖၣ် ကက့ၤကဲထီၣ်က့ၤဝဲတဖုဃီအဂီၢ် ပကဘၣ်ဂုာ်ကျဲးစၢးဒံးန့ၣ်လီၤ. ဘၣ်ဆၣ် အိၣ်ဝဲဒၣ်တခါလၢ ကညီပှၤဖီၣ်စုကဝဲၤကရူၢ်ကရၢတဖၣ်ကဒဲကဒဲ တဒုးလိာ်အသးလၢၤဘၣ်န့ၣ်လီၤ. တၢ်ပၢၢ်ဆၢတဘျီအံၤ တၢ်ကီတၢ်ခဲအိၣ်ဝဲဒၣ်အါမံၤန့ၣ်လီၤ. Cobra သုးကျိၤအဖီလာ်န့ၣ် သုးကျိၤအိၣ်ဝဲဒၣ်လွံၢ်ကျိၤဒီး အိၣ်ဃုာ်စ့ၢ်ကီးဒီး သိၣ်မှံသုးကရၢတဖၣ်န့ၣ်လီၤ. ခီဖျိလၢထံဖိကီၢ်ဖိတဖၣ် အတၢ်ဆီၣ်ထွဲမၤစၢၤလၢကျိၣ်လၢစ့တဖၣ်အဃိ ကဲထီၣ်ဝဲတၢ်ဂံၢ်တၢ်ဘါလၢတၢ်ပၢၢ်ဆၢတဘျီအံၤအပူၤန့ၣ်လီၤ. တၢ်ပှ့ၤဝဲကျိချံမျိာ်သၣ်တဖၣ်ဒီး တနီၤဘၣ်တၢ်သူက့ၤဝဲလၢ မၤန့ၢ်ပယီၤသုးကီၣ်ကးအတၢ်တဖၣ်န့ၣ်လီၤ. စးထီၣ်ဖဲလ့က့ၤကီၢ်တၢ်ဒုးဒီး တုၤလၢခဲကနံၣ်အံၤ ခိၣ်ပြးအသုးကျိၤမၤန့ၢ်ဝဲ ပယီၤသုးကီၣ်ကးတၢ်စုကဝဲၤခဲလၢာ်ကအိၣ်ဝဲဒၣ် အခိၣ် 2000 ဘျဲၣ်လံန့ၣ်လီၤ. ဒီးမၤန့ၢ်စ့ၢ်ကီးဝဲ ကျိချံမျိာ်သၣ်တဖၣ်ဒီး က့ၤဒုးက့ၤဒၣ်ပယီၤသုးကီၣ်ကးတဖၣ်လၢ အဝဲသ့ၣ်အတၢ်စုကဝဲၤတဖၣ်အဂ့ၢ်န့ၣ် သုးခိၣ်ဒိၣ်ဖိစီၤဒၤဘီစံးဝဲဒၣ်န့ၣ်လီၤ. ကျိဒု ကျိတစှၤဘၣ် ဒီဒူၣ်ဒီထၢန့ၣ်ဝဲအံၤ တၢ်ပၢၢ်ဆၢဝဲအံၤ 355 အတၢ်ခါအံၤ တၢ်ခိၣ်အံၤကနါဒၣ်ဝဲ 40 ကွံာ် အဝဲခါမ့ၣ်အူလၢတခါအံၤ ယိယိလီၤ မံမံ ကိလိတမ့ၢ်ဘၣ် အဝဲခါခုၣ်ဒီးမ့ၣ်အူန့ၣ် စဲးလးဒ်သၢခိၣ်န့ၣ် တၢ်ခါ 81 နောက်ပွဲနီၤဒ်နီၤ တၢ်တခိၣ်ဒ်အိၣ်တၢ်လၢအခီၣ်, တၢ်တခိၣ်ဒ်အိၣ်လၢအမိၢ်ပှၢ်, ခံလွံၢ်ဃုနွံ, အဲၣ်ဒၣ်ဝဲလံဘၣ် လၢန့ၣ် ဒီဒူၣ်ဒီထၢ အဝဲမၤကျိခံစ့တၢ်လဲၤလဲၤ မဲာ်ပိာ်မး မဲာ်ပိာ်ဒီဒူၣ်